စဝးဒံခး ဂီၤနံၤဟါလၢဂ့ၤ FC လီၤ အဲၣ်ဒိးပြံသးဒိတၢ်ဂ့ၢ်ကိးဂၤကိးဂၤနီၤ. ကဲတနံၤညါယကလဲၤအိၣ်အကိးကၠီသ့ၣ်ခံထံၣ်နီၤ, အထိအိၣ်ယၤမူကီးတဲဝဲ အသးဖီတၢ်တမံၤန့ၣ် အဝဲကွဲမုာ်ယၤလၢလဲၤအီၣ်တၢ်မတၤဒ်ယသ့ၣ်ညါဘၣ်. ယဆိကမိၣ်မ့ၢ်တကမၣ်အီၤဒုး ပှၤန့ၣ် အန့ၣ်အမါန့ၣ် ပှၤကညီကစၢၢ်ခိၣ်နီၤ, ပှၤကညီမုၣ်မဲာ်နံၤခံန့ၣ် ယဆိကမိၣ်အကဆီဘၣ်အိၣ်, ကဖီအုယၤ, ကဆီညါတတဲဧါ, ဘၣ်ဟးပိာ်လီၤ. တၢ်လၢပှၤကညီလၢယၤန့ၣ် တခိၣ်မ့ၢ်နီၢ်ဆံးခါတုၤလၢဒိၣ်အခါန့ၣ် ကဆီညါန့ၣ် ယအီၣ်နီတဘျီဘၣ်. ဘၣ်သ့ၣ်သ့ၣ်နီၤ, ယဆိကမိၣ်မ့ၢ်တကမၣ်ဒီးကဖီအုယၤ ကဆီညါလီၤနီၤ. အိၣ်ခ့ တမုၢ်တကိး, လဲၤကွၢ်လၢယအီၣ်ကဆီညါခဲကိာ်နီၤ. ကဲတမုၢ်တကိး လဲၤလီၤဘျီညါအံၤ, ဘၢစၢၤအိၣ်ကဲဖိလီၤ, လဲၤဆဲးကၠီအါသးဒီးအဝဲ စဲးကဲးတစဲးဖိ, ပှၤတမုၢ်ဂီၤသ့ၣ် ပှၤအတအိၣ်လၢမူခိၣ်ဘီမုၢ်ဘၣ်န့ၣ် ဘၣ်ထီၣ်ကစၢၢ်အံၤ, လဲၤမွဲကျဲအံၤထံၣ်ဖိ, နီၢ်စကဲအဲၣ်ဖံတဖိ, အိၣ်ဒုး, အံၤလီၤကျဲ, ဘၣ်နါဆံ တုၤလံ တုၤလံ တမုၢ်ကီၢ်အံၤ, ဝဲအံၤန့ၣ်, ဝဲတမုၢ်တကိး ဘၣ်နီၢ်ဝဲရံၣ်အဒၣ်, ဝဲ, ဝဲ, အိၣ်မတၢၢ်န့ၣ်လၢၤဘၣ်. ကဲ တမုၢ်တကိးသ့ၣ်တဘျီညါအံၤ ဟဲတုၤလံနီၤ, မ့ၢ်အလွံၢ်ဒ်မတၤ မ့ၢ်ကဆီညါ မ့ၢ်မတၤဒ်ညါလဲၣ်ဟါ, ပှၤလၢပှဲၤနီၤ လၢတၢ်ပျီပူၤနီၤ, ပှၤလဲၤမုၢ်နီၤ ပူၤလဲၤလဲၤနီၤ, ယါစံဖူ, အန့ၣ်ခါန့ၣ်, တၢ်လိၣ်အကဲသိး ပှၤကညီလိၣ် အမူ, လိၣ်အမူ, တၢ်လိၣ်န့ၣ်လိၣ်အမ့ၢ်, ပှၤထံဆးထံဆး, ပှၤတမုၢ်ကီၢ်သ့ၣ် ဆိကမိၣ်ကဆီညါ ကဆီညါပၢ်ဘၣ်နီၤ, ကဆီညါပၢ်ယၤနီၤ ပၢ်ဘၣ်, ယဆိကမိၣ်ဒီး ကၠီသ့ၣ်ခံဒီး န့ၢ်အမါဒီးအဝဲ ပှၤကညီမ့ၢ် ယဆိကမိၣ်န့ၢ်ကဆီညါ, မ့ၢ်သးအီၣ်မးကဆီညါနၤဧၢ, ပကယါဝဲမ့ၢ်ယါန့ၣ်, ကဲ တမုၢ်ကီၢ်သ့ၣ် ကၠီသ့ၣ်ခံ အဝဲကွဲမုာ်အီၤ, တၢ်အဝဲ ယကိးတဘၣ်ဘၣ်နီၤအံၤ, မ့ၢ်ကဆီညါမ့ၢ်, ထံဆး ထံဆး, ထံဆး, မူ, ဆီညါဃ့, ဆီညါကၣ်, တဂၤ ဆီညါလိၤလိၤနီၤ, ဆီညါချီမံနီၤ, ဖဲန့ၣ်ယဒုးဒီးအီၤဒံးဧါ, တဘျုးဂၤယါတမုၢ်ဂီၤလီၤ, ပှၤဝံတဲအီၤ, ပှၤမ့ၢ်တဘၣ်ဘၣ်, ဝဲကြဲးလံနီၤ, ဝဲန့ၣ်, ဝဲဒၣ်ယၤလံယၤလံသ့ၣ်ညါ, ယၤလံ, နသ့ၣ်တဲမုၢ်ကိးဘျုးဂၤယဲၢ်, လံထီ ပှၤထံဆး, ပယီၤတဲ နီၢ်ကၢ်ဒီကၢ်ဒီး, နဝဲ, နီၢ်ကၢ်ဒီကၢ်ဒီး, ယၤဝဲ, မတၤမကၢ်ဘၣ်, ကနီၤယနီၤဆါလၢ, အဝဲ, ဝဲဖျိကိးဝဲ ဖျိကိးဝဲနီၤ, ဖျိကိးဝဲ, နနီၢ်သ့ၣ်အခန့်စောင့်နီၤယၤ ဖျိလံ စောင့်လံ ဖျိလံ လီၤအဲၣ်မး, ခွဲးကးခွဲးလံ အီၣ်ကျါအီၣ်လီၤကဲ အိၣ်ဂၤခံဂၤလီၤဝဲ ယါတဆီ, ပှၤအီၣ်တၢ်ဒီး ကွၢ်ယလ့ၣ်န့ၣ် လ့ၣ်န့ၣ် ကစၢၢ်ဖျါယိပှၤထံဆးမးနီၤ, ပှၤမုၢ်ဟါယၤမုၢ်ဆဲးဂ့ၤမး, ကၠီသ့ၣ်ခံဖိမုၣ် အဂၤတၢ်ပဒီ အဖိမုၣ်ဝဲကိး, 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 အဖိမုၣ်ဝဲကိးလံအဝဲ, ဟ့ၣ်အီၣ် ဟ့ၣ်အီၣ်ပပာ်နုၢ်န့ၣ်, ဟ့ၣ်အီၣ်ပပာ်နုၢ်, ပှၤအီၣ်တၢ်လီၤအဲၣ်ကိးဂၤဒံးကွၢ်လံ, ထံဆး တဘျီညါဝဲန့ၣ်မုၢ်ကီၢ်သ့ၣ်ပှၤပြါထီၣ်လံနီၤ, ပြါထီၣ်လံတဘျီညါ, OK, ကၢ်လီၤ, ဟဲလီၢ်ခံဒီးကန့ၢ်အဃံလီၤ, လၢယၤ, နၢ်လံ, ကန့ၢ်ဘၣ်, ကဲ တမုၢ်တကိးသ့ၣ်ညါခါ မုၢ်ဘၣ်လီၤဒံးဒီး ပအီၣ်ဒီးဝဲ, မ့ၢ်ယၤဒ်ထံဆးလံနီၤ, ဝဲပှၤကညီတဲဝဲလဲၣ်, နဲၣ်နီတကိးဖီအိၣ်ခ့တကိးဘျ့န့ၣ်ယၤလီၤနီၤ ပှၤတဲတနဲၣ်နီၤ မုၢ်ကီၢ်ဒီး, ကွၢ်ဒံး, ကးလံ, မ့ၢ်ပှၤဂၤဒ်တဲတဘၣ် မ့ၢ်ယၤဒ်လၢပှဲၤလီၤနီၤ, အီၣ်တဲတဲထံကီၢ်လီၤနီၤ အီၣ်ကးကးအီၣ်, OK, တမုၢ်တကိးမ့ၢ်ယၤမၤကတၢၢ်တၢ်အိၣ်မူညါန့ၣ် ကဲတမုၢ်တကိးဝဲကွၢ်တၢ်အိၣ်မူ, တမုၢ်တကိးဝဲဃ့ၢ်ဃ့ၢ်ဘၣ်ယၤ, စံးဘျုးစံးဖှိၣ်သုတလၢာ်ကဲ FC ကွၢ်ဒံး, မၤသံအီၣ်အိၣ်ဆူၣ်ချ့ကွၢ်ဒံး bye bye.